မၤဘိမၤဘိ စီၤတြူနီၤလၢနီၢ်ဘှဲလီၤ ကယဲၢ်မုၢ်ကယဲၢ်ခွါ လၢမၤဘိစီၤတြူနီၢ်ဘှဲလီၤ နီၢ်ပှၤနၢတၢ်ကဘှဲကၠီ လၢနီၢ်ပှၤမၢတၢ်ကဘှဲကၠီ မၤဘိမၤဘိ စီၤတြူနီၤလၢနီၢ်ဘှဲမး ကယဲၢ်မုၢ်ကယဲၢ်ခွါ လၢမၤဘိစီၤတြူနီၢ်ဘှဲမး နီၢ်ပှၤမၢတၢ်ကဘှဲယၤ လၢတြူနၤနၤအီၤနံၤ တြူနၤနၤအီၤနံၤ แดนสนงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านใคร สุดแดนล้านนา พฤกษาป่าดงมากมาย รักษาไว้ ป่าสนหินดอยลำธาร มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีย์ถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกีย์ บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีย์ถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกีย์ สุริโยทัยไขแสงบอกแจ้งแล้ว ใหม่เนาะ สุริโยไทยไขแสงบอกแจ้งแล้ว เสียงวิหคร้องเจี๊ยวแจ้วแสวงหา ซึ่งอาหารทะยันไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย มันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพ พระเถรานุเถระ ครูบาอาจารย์เจ้าทุกรูปทุกองค์ ขอเจริญพร คณะศรัทธาสาธุชนคนดีตังหลาย ตี้ฮับฟัง วิทยุทุกคลื่นทุกสถานี เช้าวันเสาร์ตี้ 24 กรกฎาคม พุทธศักราช 2564 ก็ได้มีโอกาสได้มาอู้มาจ๋าภาษาธรรม ในรายการเสียงธรรมจากวัดจันทร์ ภาคภาษาปากึญอ โดยเฉพาะคลื่นต่างๆ ที่ฮับสัญญาณ โดยมีท่านอาจารย์พระครูอภิวัฒนวิกรม ที่เชื่อมสัญญาณสู่สถานีต่างๆ ในคลื่นสีขาว แล้วก็ท่านอาจารย์พระครูสมุวิสุวัฒน์วรกิจโจ ที่ได้ลิงก์สัญญาณออกสู่สถานีวิทยุ FM 104.50 แล้วก็ทางเฟซบุ๊กไลฟ์ของท่านโดย แล้วก็วัดไฟหิน ก็ขอขอบพระคุณอนุโมทนาเป็นอย่างสูง วันนี้ก็ได้มาพบมาปะมาอู้มาจ๋ากันอีกครั้งหนึ่ง ก็ด้วยความเมตตาอนุเคราะห์ปันเวลาในการออกอากาศ ก็จะขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလၢ်လၢထး လၢအဘူးလၢအဆံး ကီလၢ်ဂၤကီလၢ်တီၤ ဒုးတၢ်ဆၢကတီၢ်လၢမုၢ်ဆါတၢ်တနံၤညါအံၤ မုၢ်ဂီၤခီတၢ်တဂီၤညါအံၤ ဟဲတိၢ်နီၣ်လီၤသးဒီးလံလၢတၢ်စီတၢ်ဆှံ ဘၣ်ဃးတၢ်သိၣ်တၢ်သီဟ့ၣ်တုၤလၢစံာ်ဖိဃီဖိ တၢ်ဆၢကတီၢ်ဂီၤနီၢ်ခုၣ်မုၢ် 6 နံၤ 5 နၣ်ရံၣ်တုၤလၢ 6 နၣ်ရံၣ် တၢ်ဆၢကတီၢ်လၢမုၢ်ဆါတၢ်တနံၤညါအံၤန့ၣ် လိၤလီၤသးဒီးလၢမုၢ်နံၤမုၢ်သီ 24 လါဃီထီၣ်ဝဲဒၣ် 15 သီ လါဃီ 2 လါ လါဃီထီၣ်ပှဲၤ နံၣ် 2564 တၢ်ဆၢကတီၢ် 5 နၣ်ရံၣ်တုၤလၢ 6 နၣ်ရံၣ် တိၢ်နီၣ်လီၤသးလၢမုၢ်ဆါနံၤညါအံၤ လိၤလီၤသးဒီးပၣ်အိၣ်လါ ပၣ်အိၣ်လါပှဲၤပှၢ် ပၣ်အိၣ်လါပှဲၤဖးဒိၣ် လါထီၣ်ပှဲၤ တၢ်လၢလါပှဲၤလၢတၢ်တနံၤညါအံၤန့ၣ် ကဲမုၢ်နံၤလၢအလိၣ်ဒိၣ်ဒီးတနံၤဒီးက့ၤ လၢတၢ်ဆၢကတီၢ်လၢဟဲတုၤဒီး မုၢ်နံၤလၢတၢ်နံၤညါအံၤန့ၣ် ကီမုၢ်နံၤမၤဘူၣ် မုၢ်နံၤမၤဘၣ် မုၢ်နံၤလၢအသူအပူၤဒီးတနံၤဒီး မ့ၢ်ဝဲမုၢ်နံၤ အသးလဟးဘူၣ်ဆါ ပကိးလၢစိကၠီၣ်တဲာ်လၢတၢ်သိၣ်တၢ်သီကဘီ မ့ၢ်ပှၤကညီန့ၣ်ဒီး တ ကိးဝဲဒၣ် တသ့ၣ်ညါယဘၣ်, တအိၣ် ပတနၢ်ကီၢ်ပကိး ဒၢစိၤတၢ်န့ၣ်နီၤ ပကိး อาสาฬหบูชา วันอาสาฬหะ မ့မ့ၢ်လၢဂီၤနံၤန့ၣ်ဒီး ကဲวันเข้าพรรษาလၢကစၢ်တိၢ်ကစၢ်စီၤခါက ပကိးလၢอธิษฐานเข้าพรรษา လၢဂီၤနံၤ မ့ၢ်ယနံၤညါဒီး ပဝဲၢ်မုၢ်ဂၤဖါတံၢ် ဖံဖု ခณะศรัทธา อุบาสกอุบาสิกา လၢကထီၣ်ဃိာ်ထီၣ်ဝၣ် မၤဘူၣ်မၤဘါ တဲလၢဂီၤနီၢ်ခုၣ် ဘၣ်နီၢ်နီၢ်ကမၤဘူၣ်မၤဘါ တၢ်မ့ၢ်တၢ်ထံ နီၢ်ခုၣ် တ့ၢ်လီၤမ့ၢ်တ့ၢ်လီၤထံ မၤဘၣ် တုၤလၢတၢ် ဆၢကတီၢ်စီနံၤကျၢၤဆီကအီၤ ကနၣ်တၢ်စိၣ်ကနၣ်တၢ်စီ မုၢ်ဟါလီၤဒီးက ဆှၣ်ဃိာ်ဆှၣ်ဝၣ် เวียนเทียน ဆှၣ်ဃိာ်ဆှၣ်ဝၣ် ဖးလီၤဖးဆူၣ်မုာ်သးမုာ် ဆူၣ်ဖှံသးဖှံ ဆူၣ်ကဖှဲးသးကဖှီၣ် မ့ၢ်ယတၢ်မၤဘူၣ်မၤဘါလၢတၢ်ခဲအံၤန့ၣ် ကဘုဒီးတၢ်ကၠိတၢ်ဆါ တၢ်ကၠိတၢ်ဆါဟဲ လၢထံလၢကီၢ်လၢဘီလၢမုၢ် တမ့ၢ်ထဲကီၢ်ကၠီၣ်တဲၣ်ဘၣ်ဘျုးလၢ်ကီၢ် လီၤဆီဝဲဒၣ်ကီၢ်ကၠီၣ်တဲၣ် လီၤပျံၤသးဖုမုၢ်နီၢ်က့ လၢခူလၢဝ့ၢ် လီၤဆီဒီးဝ့ၢ်လၢ တၢ်အိၣ်လၢတၢ်ဖးဖီတၢ် လၢမုၢ်နုာ်မုၢ်ထီၣ်ပာ်ခီ မုၢ်တၢ် ကီၢ်ကၠီၣ်တဲၣ်လၢထးခီပၤဂ့ၤဂ့ၤန့ၣ် ဘျုးလၢ်ဝ့ၢ် လီၤဆီဝ့ၢ်ကံၢ်မဲန့ၣ်ဒီး အိၣ်ဒံးဖးရၤဒံး မ့ၢ်ကစှၤလီၤကီး တနံၤတကဲ တနံၤတကဲ ဒီးအိၣ်ဒံးအိၣ်ဒံး ဒီးဘၣ်ပလီၢ်ဘၣ်ပဒီမုၢ်နီၢ် ပအိၣ်လၢပဒၢပလီၢ်ဒၣ်ဝဲ မ့ၢ်ယတၢ်ဃ့ၢ်ထီၣ်လၢဒၢ မ့ၢ်အိၣ်လၢဒၢန့ၣ် တဂၤတဂၤဒီး ဆိကမိၣ်တဘၣ်နၤနီတမံၤဧါ. မ့ၢ်ယမ့ၢ်ဃ့ၢ်ထီၣ်လၢဒၢဒီး ပဘၣ်ကးဘၢ နးဒ့ကးဘၢထးခိၣ် စ့ဃၢစု ဆီၣ်ဒီးအဲကီဟီ မ့ၢ်ကဲဝဲသ့ၣ်ညါလၢၤဘၣ် အန့ၣ်လၢပအိၣ်ကၠီစုလီၤသး တအိၣ်ကဲဘုလီၤသးဘၣ်. မ့ၢ်တလိၣ်ဘၣ် တကွၢ်လီၤမဲာ် တဒိၣ်တကၠိလီၤသးဘၣ်. တဒိၣ်သးဒီးဘၣ် ဂၤ အိၣ်ကၠီစု ဃၣ်ချၢဃံဂၤပၤပၤန့ၣ် ကွၢ် အန့ၣ်ဘၣ်ဃးလၢတၢ်ထံထၣ် လၢတၢ်အိၣ်တၢ်ဆိးဒီးခဲအံၤ ဘၣ်ဃးလၢတၢ်ကၠိတၢ်ဆါ ပဘၣ်ပလီၢ် ယမိၢ်တဘၣ်နီတမံၤဘၣ် လၢပတပှၤလၢ လၢခူလၢဝ့ၢ်လၢကၢ်ဃၢၤမ့ၢ်တဟဲဘၣ် ပမ့ၢ်တလဲၤနီပူၤဘၣ် ဘၣ်ဘျီတဘၣ်နီတမံၤဒီး ပဘၣ်ပလီၢ် တအီပလံၤဘၣ် ဒီးဘၣ်ပလီၢ် တၢ်လၢတၢ်ကၠိတၢ်ဆါတခါအံၤန့ၣ် အကဲဘုတမ့ၢ်တဲအညီဒီးတညီလၢၤက့ၤဘၣ်, မ့ၢ်တဲတညီဒီးညီဒီးက့ၤ, ဘၣ်ဘျီတၢ်ဘၣ်န့ၣ်အတီၢ် မ့ၢ်ယဒီးဂ့ၤတုၤဒီး ပဘၣ်ပလီၢ်န့ၣ်ဂ့ၤလီၤ. ကီၢ်တၢ်ဂၤဘၣ်ပလီၢ်ပဒီဒံး မၤဘါတၢ်ဒီးတီၢ်ခဲန့ၣ်အါလၢ ပတမၢလၢပဆ့ၣ်နီၤဖိအိၣ်ဖှိၣ်ရၣ်လဲၣ်ဘၣ်. ဟဲမၤဘါတ့ၢ်လီၤမ့ၢ်တ့ၢ်လီၤထံ တိၢ်စီခါဒီးထူဖးစးမီတၢ်ဝံၤဒီးက့ၤကွ့ၢ်ကွ့ၢ်က့ၤကွ့ၢ် က့ၤဖးသူၣ်ဖးသးက့ၤတဂၤတဂၤ မ့ၢ်အိၣ်ဒီး အိၣ်ကၠီစု ဆ့ၣ်နီၤကၠီစု အန့ၣ်ကဲကျဲတဘိလၢပကဘၣ်အဂၤမၤလၢတၢ်အိၣ်တၢ်ဆိးတီၢ်ခဲအံၤ မုၢ်နံၤမုၢ်သီလၢအလိၣ်ဒိၣ်လၢ ပကဘၣ်ဃ့သ့ၣ်ညါ အအိၣ်ဝဲခံမံၤ ကဲဘုလီၤသး ခီမုၢ်ညီအါစါလၢဟးဘူၣ်ဆါ တနံၤဃီဃီဒီး ခီၣ်မသးတနံၤ အါလၢနၢ်ပၢၢ်ခီဖျိတနီၤလံက့ၤ တဲဃ့က့ၤ မုၢ်အဘၣ်တံၢ်ဖံဖုပဝဲလၢလာ်လၢထး မ့ၢ်ယဘၣ်နီၢ်နီၢ်ဒီးတၢ် အဂၤတိၢ်န့ၢ် ဘၣ်ဘျီတိၢ်တန့ၢ်ဘၣ် သးပ့ၤနီၣ်က့ၤအိၣ်တနီၤ ဘၣ်နီၢ်နီၢ်ဒီးနၢ် တိၢ်န့ၢ်ဒံး သ့ၣ်ညါ မ့ၢ်ဒီးကနၣ် တၢ်ဆၢကတီၢ်တုၤလၢ လီၤဘၣ်တဲဒီးဘၣ်တဲ တဲတဲန့ၣ် မုၢ်နံၤမုၢ်သီလၢတၢ်နံၤညါအံၤန့ၣ် ကဲမုၢ်နံၤလၢပကိးလၢ တၢ်လၢထီၣ်ပှဲၤထီၣ်ဝဲ စၢကၠးလၢထီၣ်ပှဲၤထီၣ်မုၢ်နီၤ ပကိးလၢ พระรัตนตรัย အိၣ်ဝဲဒၣ် พระพุทธ พระธรรม พระสงฆ์ မ့ၢ်ဝဲဒၣ်လၢ ကစၢ်ထူကစၢ်ယွၤ တၢ်သိၣ်တၢ်သီလၢကစၢ်ထူကစၢ်စီၤခါ လၢ ခံလၢပျၢၤလၢညါအဂ့ၢ်အကျိၤ လၢကစၢ်စီၤပၤဖိတဂၤ မံၤလၢကၠီအိၣ်ဆါစံးတၢ်ထး လဲၤဃ့ၢ်ထီၣ် ဟးဘှီး နဃ့ၢ်ထီၣ်ဟဲဃုတၢ်နီၢ်ကီၢ်, ဃုတၢ်လၢညါလၢကတၢ်ဘူၣ်တၢ်ဘါအိၣ်လၢတၢ်လုၢ်တၢ်လဲ တၢ်မၤသံမၤဆါ บวงสรวง ศาสนาพราหมณ์န့ၣ် အိၣ်လၢညါခါ, พุทธศาสนาတခုထီၣ်ဒံးဘၣ်. အဝဲဒၣ်တဟးဃုမၤဒ်လဲၣ်ကလဲၣ်လၢ တၢ်နီၢ်ကီၢ် တိၢ်နီၣ်တၢ်နီၢ်ကီၢ် တၢ်ခုၣ်ထီၣ်ဒီးခုၣ်ထီၣ် ခုၣ်ထီၣ်ဝံၤဒီး ဆိကမိၣ်ဆိက့ အထံၣ်ဝဲဒၣ် အထံၣ်လၢတၢ်ခုၣ်ထီၣ် ခုၣ်ထီၣ်ဝံၤဒီးဆိကမိၣ် ပှၢ်ခါက ပှၢ် ကီလၢဂၤဒီးဘၣ်ပှၢ် တပှၢ်ဒီးတစ့ၢ်, ခုၣ်ထီၣ်ဒီးဘၣ်ပှၢ် တၢ်ပှၢ်ယၤဒီး တမ့ၢ်တၢ်မုာ်ဘၣ်, တၢ်လဲၤတၢ်က့ၤတၢ်ဟး တမ့ၢ်မုာ်တမ့ၢ်ညီဧါ, ဃီဒီးပှၢ်ပှၢ်ဝံၤဒီးဆိကမိၣ်ဆိက့ တၢ်လၢဆိတၢ်ကၠိတၢ်ဆါဧၢ, အကဲတၢ်နး, အကတၢၢ်ဒီးစံ, စံဒီးလီၤနးလီၤကျံဘၣ်ဘၣ်လၢပကဃၢဒီး, ခုၣ်ထီၣ်ပကဲတၢ်ဖိဃၢ်အကိၣ်ချၢမၤသးဒ်အံၤ, မၤဒ်လဲၣ်ကလီၤလၢပပူၤဖျဲး, လၢပတဟဲခုၣ်ထီၣ်လၢၤဘၣ်, လၢကဲတၢ်ဖိဃၢ်လၢၤဘၣ်, အန့ၣ်တခါဃီဒီးမ့ၢ် ခုၣ်ထီၣ်ကဲပှၤကညီဒ် တၢ်ဖိဃၢ်ဒ် ဒီးနၢ်ပၢၢ်ခီဖျိဝံၤဒီး တနီၣ်ဆူၣ်နီၣ်စးဘၣ်, မုာ်ဆူၣ်မုာ်စးမၤဒ်လဲၣ်ကလီၤ, ဟးဃုဝဲဒၣ် မုၢ်အတၢ်ဆၢကတီၢ် ဃုနံၣ်အတီၢ်ပူၤ, ဒီးမဲာ်ပၢၢ်စးဖျိ ခီဖျိပကီ မဲာ်ပၢၢ်စးဖျိကဲတဂ့ၤ, ပှၤလၢစံၣ်ညါတၢ် နၢ်ပၢၢ်တၢ်ခီဖျိတၢ်ခဲလၢာ်ခဲဆ့, မ့ၢ်တဲလၢတၢ်ဘူၣ်ခိၣ်တၢ်ဘါခိၣ် မ့ၢ်တဲလၢကဲထူကဲယွၤန့ၣ် ကဲတဲတသ့က့ၤ, မ့ၢ်ဝဲဒၣ်ထူယွၤန့ၣ် ခီပညီတၢ်ထံတၢ်တီ ပှၤလၢအစူၤလၢအပှီၤ န့ၣ်တုၤဘၣ်ကဲယွၤခဲလၢာ်, ယွၤန့ၣ်အိၣ်ရး ယွၤန့ၣ်ခၢထီၣ်ခၢလီၤ, မ့မ့ၢ်လၢနၢ်ပၢၢ်พระพุทธศาสนา ယွၤတအိၣ်, မ့ၢ်ကနၢ်ပၢၢ်လၢခရံာ်ကပၤဒီးအယွၤတအိၣ်, အံၣ်စရ့လးဒီးအယွၤအိၣ် အပကၢ်အိၣ်ဒၣ်ဝဲတဂၤဂၤ ပကိးတၢ်ဘူၣ်ခိၣ်တၢ်ဘါခိၣ် องค์พระศาสดา တုၤဘၣ်ကဲ ပတဝဲယွၤတဂၤတဂၤ ပမ့ၢ်တဲယွၤန့ၣ် အကဲတၢ် တၢ်ဘၢၣ်စၢၤ ความกลางกลาง ခၢထီၣ်ခၢလီၤ, တဲพระพุทธศาสนาန့ၣ် ယွၤဘျုးလၢအိၣ် ဒ်န့ၣ်က့ၤ, မ့ၢ်တဲပတဲဘါယွၤန့ၣ် ဘါယွၤန့ၣ်ထုးကြ့တမ့ၢ်, ဘါယွၤန့ၣ် ဝဲပဘါယွၤက့ၤ ပယွၤအိၣ်က့ၤ, တဂၤဂၤဒၣ်ဝဲယွၤအိၣ်ဒၣ်ဝဲ, အန့ၣ်ပကိးလၢယွၤလၢတၢ်ထံတၢ်တီတဲတဲန့ၣ် ယွၤန့ၣ် တၢ်ထံတၢ်တီတၢ်စူၤတၢ်ပှီၤ, အန့ၣ်မၤသးဒ်န့ၣ်, အန့ၣ်ဒီး ထူကစၢ်ယွၤကဲထီၣ်ထူကဲထီၣ်ယွၤကဲထီၣ်တၢ်ဘူၣ်ခိၣ်တၢ်ဘါခိၣ် ဝံၤလံ, ကဲထီၣ်ဝံၤဒီး လၢတၢ်စိၣ်တၢ်စီလၢနၢ်ပၢၢ်ခီဖျိမၤဒ်လီၤ, မ့ၢ်တစိၣ်မ့ၢ်တစီပှၤကဃၢဘၣ် နဂၤက ပဝဲဒၣ်အံၤန့ၣ် တသံတမီၢ်ဒီး ပကပှၢ်ပှၢ်ဝဲဆံးဆံးဒီး ကတၢၢ်ဒီးဆံး ဆံးဒီးမ့ၢ်တၢ်သ့ၣ်ညါမ့ၢ်တစိၣ်စီမ့ၢ်တတဲက့ၤပကဃၢဘၣ်, အဘျုးအဖှိၣ်တအိၣ်ဒီး အအိၣ်ညါအိၣ်ထဲပှၤတဂၤကတၢၢ်ဝဲဒၣ်, တၢ်ကိးမံၤကိးကၢ် ပကဘၣ်အိၣ်ဒီးပမၤလိပဘၣ်စိၣ်စီက့ၤပကဃၢၤ, ပကဃၢၤမၤလိသ့ၣ်ညါဒီးတဲတတီတုၤတီတုၤတကၠိတုၤကၠိတုၤ, ဒ်န့ၣ်ဒီးဘၣ်စိၣ်သ့ၣ်ညါဝံၤလၢ ဒီးပှၤလၢပစိၣ်အီၤလၢဆိတုၤလၢသ့ၣ်ညါချ့တုၤ, အကကဲက့ၤပ ပတိထဲလၢကဟးစိၣ်ပကဃၢၤအါထီၣ် နဂၤဒီးလီၤ ဆိကမိၣ်ဆိကမိၣ်ဝဲ လၢအပူၤကွံာ်န့ၣ် အအိၣ်ဝဲဒၣ်ပၢ်ယဲၢ်ဂၤ, ယဲၢ်ဂၤလၢဟဲမၤဒိးမၤဒိးဒီးအစ့ၢ်ကီး ဝံၤလၢအထံၣ်လၢ အအီၣ်မ့ၤအီထံက့ၤတၢ်သ့ၣ်ညါဝဲလံမး, သ့ၣ်ညါလၢဆွ့ဒံးဘၣ် တၢ်တ ပကိးလၢ မ့ၢ်တအီၣ်တအီတၢ်န့ၣ်အိၣ်တသ့ဘၣ်, တၢ်နၢ်ပၢၢ်ခီဖျိပကိးလၢမုၢ်အီၣ်ပညၣ် အန့ၣ်ဒီး အဂၤ ပကဘၣ်အီၣ်တၢ်အီတၢ်လီၤ တၢ်အီတၢ်အီ ဘၣ်အီၣ်ကိးဂၤ မ့ၢ်တအီၣ်အိၣ်တသ့ဧါ, အန့ၣ်ဘျီအီၣ်က့ၤတၢ်လီၤ ဝဲဒၣ်ကွၢ်ဝဲဒၣ်တကံၢ်ဘၣ်ဝဲအတၢ်ယဲၢ်ဂၤန့ၣ် ပညဝခီ ပညဝခီ အန့ၣ်ဘျီဒီး ဆိကမိၣ်ဝဲ ပၢ်ယဲၢ်ဂၤန့ၣ်လီၤ လၢကသ့ၣ်ညါတၢ် ဂ့ၤကတၢၢ်တုၤ လၢကဟံးန့ၢ်တၢ်စိၣ်တၢ်စီ ဟးတဲက့ၤဒီးပကဃၢၤ တၢ်ဂ့ၤပှၤန့ၣ် အိၣ်ပၢ်ယဲၢ်ဂၤ သ့ၣ်ညါဝဲဒၣ် အိၣ်ပလဲၣ်ပလီၢ်သ့ၣ်ညါဝဲ, ပညီနၢ်ပၢၢ်ခီဖျိလၢကဲထီၣ်ထူကဲယွၤလံဒီး န့ၣ်ဘျီလဲၤအိၣ်ဝဲဒၣ် တဲစိၣ်တဲစီ စိၣ်စီ လၢတၢ်စိၣ်တၢ်စီ တဲဖးလီၤ လၢတုၤဘၣ်အကဲတၢ်စိၣ်လၢတခိၣ်ထုတဘျီ စိာ်တုၤလၢတခိၣ် တဲတၢ်စိာ်တၢ်လၢတခိၣ်ထုးဆိထုး, တဲစိာ်တဲစီဝံၤဘျီဒီး ပှၤလၢအသးပှၢ်ထုးတဂၤန့ၣ်ဒီး မဲာ်ပၢၢ်သးဖျိး, မဲာ်ပၢၢ်သးဖျိး န့ၣ်ဘျီဒီး မၢဝဲတၢ်ကဲထီၣ်စီၤခး, ကဲထီၣ်စီၤခး နဲနကဲစီၤခးလံ လၢညါခါန့ၣ် ထိယွၤ မူခိၣ်တဘါခိၣ် အိၣ်မုာ်သးသဒါ ပူၤပတကၠီမ့ၢ်တဲထီၣ် ပှၤဂၤကဲထီၣ်စီၤခးဒီး ကဲထံၣ်ကီး ကဲစ့ တဒ်သိးထီၣ်ခဲထီၣ်ခဲဘၣ် ပူၤပတကၠီတအိၣ်လၢၤဘၣ်မး, ဝဲဘၣ်မၤပ့ၢ်ထံးဘျုးလၢမံၤဘျုးကၢ် ဝဲတဲဒၣ်ဝဲ မ့ၢ်တဲကဲဒီးကဲ န့ၣ်ဘျီဒီး ကဲထီၣ်စီၤခးလၢတခိၣ်ထုးတဂၤ, အန့ၣ်ခီပညီတၢ်နံၤညါန့ၣ် တၢ်လၢထီၣ်ပှဲၤထီၣ်အိၣ်ကီၢ်ကၢ်ဖးလၢ พระรัตนตรัย ဝဲကီး พระพุทธ พระธรรม พระสงฆ์ လၢထီၣ်ပှဲၤထီၣ်, အကဲမုၢ်နံၤလၢ တၢ်လၢထီၣ်ပှဲၤထီၣ်လၢအဂၤ မ့ၢ်လဲၣ် စီၤခါ, အဃိတၢ်နံၤညါန့ၣ် အကဲမုၢ်နံၤလၢ ကစၢ်ထူကစၢ်ယွၤ ပဖိတဲကၢ် တဲလီၤတၢ်စိာ်တၢ်စီလၢတခိၣ်တဘျီ အန့ၣ် လိၣ်ဒိၣ်မုၢ်န့ၣ်တခါ, အဃိဒီး အကဲမုၢ်နံၤလၢ ပကၠီန့ၣ် မၤစိာ် ပကိးလၢမၤတၢ်စိာ်တၢ်စီ ဆံးဆံးကျၢၤကျၢၤလဲၢ်ထီၣ်အါထီၣ်, အဃိခုထီၣ် စၢခါတခါန့ၣ် အကဲမုၢ်နံၤလၢ စီၤခါခုထီၣ်လၢတခိၣ်, အန့ၣ်လၢ အကဲထီၣ်ဒီး ပကိးလၢ สาวก အကုၢ်အပျဲၢ် လၢ နၢ်ပၢၢ်ခီဖျိဖီၣ်ခံ, အန့ၣ်ကဲမုၢ်နံၤလၢအဒိၣ်ဒီး ပှၤအိၣ်ဒီးတၢ်မၤဘူၣ်တၢ်မၤဘါ, အကဲဘုလီၤစးဒီး เข้าพรรษา, ကဲဘုလီၤစး, ပထုးဘၣ် เข้าพรรษา တနံၤညါ, လၢမ့မ့ၢ်မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလာ်လၢထါ คณะศรัทธาสาธุชน พุทธบริษัท ဒီး တဲဝဲကဲလၢ วันเข้าพรรษา နံၤညါ ဆၢထီၣ်တၢ်ခီၣ်ထံးနံၤညါ ကိးလၢဂၤ, ဒီးဖးဆူၣ်ဖးဆါ လၢအဂ့ၤလၢအမုာ်လၢအဘၣ် တၢ်စိာ်တၢ်စီလၢ တဲဖးလီၤ စိာ်စီ ဒီးတမံၤတမံၤတစၢ်တစၢ်လၢအလိၣ်ဒိၣ်ဝဲဒၣ်လၢအတဲဝဲဒၣ်န့ၣ် အအိၣ်ဝဲဒၣ် အလိၣ်ဒိၣ်ဒိၣ်န့ၣ် ကိးဝဲဒၣ်လၢ ธรรมจักร ธรรมจักร အစိာ်ဝဲဒၣ် ธรรมจักร အတ့ၢ်လီၤဟ့ၣ်လီၤ တတဲန့ၣ် အခီပညီလၢဖးဖှိၣ်အတတဲန့ၣ် အအိၣ်ဝဲဒၣ် ဘၣ်ဃးလၢတၢ် အဂၤထုးထီၣ်ဂ့ၢ် တၢ်ကဲဘု တၢ်ကဲဘုလၢအအိၣ်လၢအဂၤ ပသူၣ်ပသး တၢ်ကဲဘုလၢတၢ်အိၣ်ဒီးဟီၣ်ခိၣ်ချၢ တၢ်လၢတၢ်ကဲဘုဟီၣ်ခိၣ်ချၢန့ၣ် အအိၣ်ဝဲအလိၣ်ဒိၣ်ဝဲဒၣ်လၢ ပမဲာ်ချံန့ၣ်ထံၣ်တၢ် မဲာ်ချံထံၣ်တၢ်န့ၣ် တၢ်သါလီၤ တၢ်ကဲဘုန့ၣ် အိၣ်လၢတၢ်မဲာ်ချံထံၣ်တၢ်န့ၣ် မဲာ်ချံမ့ၢ်တထံၣ်တၢ်ဘၣ်န့ၣ် တသါလီၤတၢ်နီတက့ၢ်ဧါ တကဲဘုဘၣ်. မဲာ်ချံထံၣ်တၢ်ဂ့ၤ ထံၣ်တၢ်ဂ့ၤဒီးသါလီၤ သါဘၣ် သါအိၣ်န့ၣ် အန့ၣ်မဲာ်ချံထံၣ်တၢ် ထံၣ်တၢ်ဂီၤ အန့ၣ်တၢ် ပကဲတၢ်ကဲဘုလၢတၢ်ပျီပူၤ တၢ်ကဲလၢတၢ်ပျီပူၤ အဃိဒီး နၢမူနၢဃ့ နါဒ့န့ၣ်နၢတၢ်န့ၣ် ဘၣ်ဘျီတၢ်စူၢ်ဘၣ်တၢ်သါဘၣ်တၢ်စူၢ်လီၤသါလီၤအိၣ်လၢ တၢ်နၢဘၣ်တၢ်န့ၣ် တၢ်နၢမူနၢဃ့အဃိန့ၣ် တၢ်နၢမူန့ၣ်ဒီး အဲၣ်ဒိးသါအိၣ်န့ၣ် မ့ၢ်နၢအုၣ်နၢဖဲဒီးတသါလီၤနီတဂၤဘၣ်. အန့ၣ်န့ၣ် ဃီဃီဒီး တၢ်အီၣ်တၢ်အီ ကီလၢဂၤသါလီၤတၢ်အီၣ်လၢအဂွံၢ်, တၢ်မ့ၢ်တဂွံၢ်န့ၣ် တသါလီၤ, သါလၢတၢ်လၢအဂွံၢ်, လၢအဂွံၢ်လၢအဂွံၢ်ဒီးကဲဘု, မ့ၢ်လၢ အဂၤပကဲဘုဒီးဟီၣ်ခိၣ်ချၢတဘ့ၣ်ညါအံၤ, ဃီဒီးနၢ်ဟူတၢ်စီၣ်တၢ်ဆဲ နကနၣ်တၢ်လၢအမုာ်အမုာ်, ကီလၢဂၤန့ၣ် သါလီၤကနၣ်ဘၣ်တၢ်လၢအမုာ်ကိးဂၤ, န့ၣ်ဘျီဒီးကဲဘုဘၣ်ဃးလၢတၢ် လၢဘ့ၣ်လၢကု လၢဘ့ၣ်လၢကုန့ၣ် သါလီၤတၢ် လၢကဖုၣ်ကဖုၣ်တၢ်မါန့ၣ် တစးလီၤဘၣ်, စးတအိၣ်န့ၢ်ဘၣ်, စးအိၣ်န့ၢ် တၢ်မုာ်တၢ်ကဖုၣ်, အဃိဒီးစိၣ်ကဲဘု စးကဲဘု အံၤခါန့ၣ် တၢ်ကဲဘုဟီၣ်ခိၣ်ချၢတဘ့ၣ်ညါအံၤန့ၣ် လၢအကဲထီၣ်တၢ် ကဲဘုလၢပထုးထီၣ်စိၣ်ထုးထီၣ်စးတသ့ဘၣ်, မုၢ်ဆ့ၣ်ကီးန့ၣ် မၤသးဒ်န့ၣ်, မၤဃၢလၢတၢ်အိၣ်တၢ်ဆိးလၢတၢ်ပျီပူၤ အံၤခါန့ၣ် တၢ်ကဲဘုဒီးဟီၣ်ခိၣ်ချၢလၢပထုးထီၣ်တသ့ဘၣ်, အန့ၣ်န့ၣ် ပကဘၣ်အဂၤ မၤစှၤလီၤက့ၤဒ်လဲၣ်ကလီၤ အအိၣ်, အိၣ်ဒီးလီၢ်န့ၣ် အိၣ်တအိၣ်တညီဘၣ်, ဒီးအိၣ်ဒီးအိၣ် ပဘၣ်နၢ်ပၢၢ်အီၤခီဖျိအီၤ, မၤစှၤလီၤ မၤမီၢ်ဘၣ် မၤမီၢ်ဖံး ကြၢးဘၣ်တၢ်ဘၣ်, အန့ၣ်ဒီး ပအိၣ်မုာ်အိၣ်ခုၣ် ပသ့ၣ်ညါတၢ် အန့ၣ်သ့ၣ်ညါတၢ် တဲစိၤတဲစိၤ, ဃီဒီးတၢ်ကိးမံၤကိးကၢ် ပမၤန့ၣ်ဒီး ပတမၤလီၤနးပကစၢ်ဘၣ်, ဘၣ်မံဘၣ်ကၢ်လီၤနးပကစၢ် တလီၤနးပကဃၢၤဘၣ်, နီၢ်ကၢ်ဒီးတလီၤနးပကစၢ်ဘၣ်န့ၣ်ဒီး တလီၤနးပကဃၢၤဘၣ်, ဘၣ်မံဘၣ်ကၢ်န့ၣ် တဲအၢအစိအပှိၤ, မိၢ်ကၢ်လီၤနးလီၤကျံ, ပှၤဒီတဂၤတဂၤ လီၤနးပှၤတဂ့ၤ လီၤနးပကဃၢၤတဂ့ၤ, တမ့ၢ်ကဲကျဲလၢအမုာ် တမ့ၢ်ကဲကျဲလၢအဂ့ၤ ကျဲလၢအဘၣ်ဘၣ် ကျဲလၢအဂ့ၤလၢအဘၣ်န့ၣ် ခီပညီ အမုာ်အခုၣ်ဒ်သိးသိး, မုာ်ခုၣ်ဒ်သိးသိး, အဃိဒီးတလီၤနးလီၤကျံဘၣ်, အန့ၣ်မုာ်သူၣ်မုာ်သး, တၢ်မုာ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ခံကၢ်န့ၣ်နီၤ, မုာ်ကီမုာ်သူၣ်မုာ်သး မုာ်ဘ့ၣ်မုာ်ကု သူၣ်ကဲဒီးသူၣ်ကဲ, တၢ်နါဒ်န့ၣ်က့ ความทุกข์ အိၣ်ဝဲခံကၢ်န့ၣ် ทุกข์กาย ဒီးทุกข์ใจ မၤဒ်လၢကၢ်လီၤလၢ အဂၤ ပကအိၣ်ဒီးကျဲ ဃ့ၢ်ထီၣ်လၢအဂ့ၤ, တၢ်နၢ်ပၢၢ်ခီဖျိ, အန့ၣ်ဘျီန့ၣ် တၢ်ကိးမံၤကိးကၢ်မၤအသးန့ၣ်ဒီး ထုးစုနဲၣ်ကျဲ, တဲဘၣ်ဃးလၢကျဲလၢအဂ့ၤန့ၣ် ပကဘၣ်လဲၤဒ်လီၤ. ထုးစုနဲၣ်ကျဲဝဲဒၣ်ကျဲန့ၣ်ဃိးဘိန့ၣ်ဝဲ, ကျဲဃိးဘိလၢအဂ့ၤ, ကျဲဃိးဘိလၢအဘၣ် ကျဲဃိးဘိလၢအဘၣ်န့ၣ် ပမ့ၢ်လဲၤန့ၣ်ဒီး နမ့ၢ်မၤန့ၣ်ဒီး နကတိၢ်နီၣ်တၢ်မုာ်တၢ်ခုၣ်, ထုးစုနဲၣ်ကျဲ, ကျဲလၢအတခိၣ်တဘိန့ၣ် တၢ်မုၢ်လၢ်ကွၢ်စိလၢအဂ့ၤ တၢ်ထံၣ်တၢ်လၢအဂ့ၤ, ကိးဝဲဒၣ်လၢ สัมมาทิฏฐิ, สัมมาทิฏฐิ န့ၣ် တၢ်ထံၣ် တၢ်မုၢ်လၢ်ကွၢ်စိလၢအဂ့ၤ, နၢ်ပၢၢ်တၢ်လၢအဘၣ်, ထံၣ်တၢ်လၢအဂ့ၤ, လၢတၢ်နီၢ်ကီၢ်, တၢ်နီၢ်ကီၢ်ဒီးနီၢ်ကီၢ်, တကးဘံတကးဘၢဘၣ်, ထံၣ်တၢ်နီၢ်ကီၢ်, မၤတၢ်ဂ့ၤဒီးကန့ၢ်တၢ်ဂ့ၤ, မၤတၢ်အၢဒီးန့ၢ်တၢ်အၢ, တၢ်နီၢ်ကီၢ်မၤဝဲသးဒ်န့ၣ်, စပှၢ်တၢၢ် နာ်စပှၢ်တၢၢ်လၢမၤတၢ်ဂ့ၤန့ၢ်တၢ်ဂ့ၤ, မၤတၢ်အၢန့ၢ်တၢ်အၢ, အန့ၣ်တၢ်နီၢ်ကီၢ်လၢ အိၣ်ဒီးအခီၣ်ထံး အိၣ်ဒီးအခီၣ်လိၤ အိၣ်ဒီးအသူ အိၣ်ဒီးအသး, စပှၢ်တၢၢ်နီၢ်ကီၢ်, အန့ၣ် ကျဲလၢတခိၣ်တဘိ, ခံဘိတဘိန့ၣ် အိၣ်ဒီးတၢ်ဆိမိၣ်ဆိကမိၣ်လၢအဂ့ၤ, ပကစၢ်ကိးဝဲဒၣ်လၢ สัมมาสังกัปปะ တၢ်ဆိကမိၣ်လၢအဂ့ၤ, ဆိကမိၣ်လၢအလိၤ ဆိကမိၣ်လၢအတီ ဆိကမိၣ်လၢအဘၣ်, ဆိကမိၣ်လၢအကဲဘျုးကဲဖှိၣ်လၢ အကဲထီၣ်တၢ်ဂ့ၤတၢ်ဘၣ်, ပကိးတၢ်ဆိကမိၣ်လၢအဂ့ၤ, ဆိကမိၣ်လၢအဘၣ်, ဆိကမိၣ်လၢအလိၤလၢအတီ, ဆိကမိၣ်တၢ်ကိးထံၣ်န့ၣ် ကဲဘျုးကဲဖှိၣ်လၢကဒိၣ်ထီၣ်ထီထီၣ်စ့ဒီးဘၣ်ထီၣ်မုာ်ခုၣ် ကဲဘျုးကဲဖှိၣ်ဒီးပကစၢ်အဂီၢ် ပကဃၢၤအဂီၢ် အန့ၣ်လၢတၢ်ဆိကမိၣ်လၢအဂ့ၤ, တဆိကမိၣ်လၢကူမံလၢကူမၣ်, အန့ၣ်ကျဲခံဘိတဘိ, ဒီးပမ့ၢ်ဆိကမိၣ်တၢ်ဂ့ၤ ဆိကမိၣ်တၢ်ဘၣ်ဒီး အိၣ်မုာ်အိၣ်ခုၣ်, ကျဲလၢအဂ့ၤလံ. သၢဘိတဘိန့ၣ် တၢ်ပိာ်တၢ်တဲ ပကစၢ်ကိးဝဲဒၣ်လၢ สัมมาวาจา, တၢ်တဲလၢအဂ့ၤ တဲလၢအဘၣ် တဲလၢအလိၤ တဲလၢအတီ, တၢ်တဲကီၢ်စၢ်န့ၣ် ပဘၣ်တဲလၢအလိၤအတီ လၢအိၣ်ဒီးအသူအသၣ် အိၣ်ဒီးအခီၣ်ထံးခီၣ်လိၤ, အမ့ၢ်စပှၢ်တၢၢ် တမ့ၢ်ကဲတၢ်ကူၣ်တၢ်လီဘၣ်. တဲတၢ်လၢအအိၣ်ဒီးသူၣ်တထံသးတထံ မုာ်ဆံးမုာ်နီၢ်, ကဲတၢ်နီၢ်ကီၢ်စပှၢ်တၢၢ်, ဘၣ်ဘျီတၢ်ကမံတၢ်ကမီၣ်န့ၣ် တမ့ၢ်ကဲတၢ်နီၢ်ကီၢ်ဒံးဘၣ်. လဲၤခါလၢလၢ ဘၣ်ဘျီ ပတထံၣ်လၢပကစၢ်အမဲာ်ဘၣ်, ပတနၢ်ဟူလၢပကစၢ်အနၢ်တဲတဲဘၣ်, နၢ်ဟူတၢ်တတီတုၤတီတုၤ, အန့ၣ်တကဲတၢ်လိၤတၢ်တီဒံး တၢ်နီၢ်ကီၢ်ဒံးဧါ. အန့ၣ်တၢ်ကီစၢ်မ့ၢ်တဲဒီးတဲလၢအလိၤလၢအတီလၢအဘၣ်, မ့ၢ်တမီမ့ၢ် ဘၣ်တမီဘၣ်, တမ့ၢ်တမီတမ့ၢ်ဘၣ်. အန့ၣ်တၢ်လိၤတၢ်တီလၢတၢ်ပိာ်တၢ်တဲမ့ၢ်အိၣ်ဒီး ကဲကျဲလၢအဂ့ၤလၢပအိၣ်မုာ်အိၣ်ခုၣ်စကံၢ်စကီးမုာ် လွံၢ်ဘိတဘိန့ၣ် သမ္မာကမ္မန္တ တၢ်မၤ တၢ်မၤလၢအလိၤလၢအတီ နမၤတၢ်ကိးမံၤကိးကၠး တၢ်ဟူးတၢ်ဂဲၤစကဲစဝးတဂၤတဂၤန့ၣ် မၤတၢ်ဟူးတၢ်ဂဲၤစကဲစဝးလၢအဘၣ် လၢအလိၤလၢအတီ တမၤအၢမၤသီ တမၤနးမၤကျံ တထိတၢ်တတီၢ်တၢ် တအ့ၣ်လိာ်တိလိာ် တမၤတၢ်လၢအကဲတၢ် အဂၤကူၣ်တၢ်လီၤဘၣ်. မၤတၢ်လၢအဂ့ၤလၢအဘၣ် အန့ၣ်နမ့ၢ်ဟူးမ့ၢ်ဂဲၤ မၤတၢ်လၢအဂ့ၤလၢအဘၣ်န့ၣ်ဒီး လီၤဆီဝဲဒၣ်ဒီးမၤတၢ်ဘူၣ်တၢ်ဘါ တတိစၢၤမၤစၢၤ တအဲၣ်တၢ်ကွံ တစူၢ်ညီၣ်သးကညီၤ လီၤစုလီၤခီၣ်လၢကတိစၢၤမၤစၢၤတၢ်လၢအဂ့ၤလၢအဘၣ် လၢအလိၤလၢအတီ ဒီးတၢ်အိၣ်တၢ်ဆိး ဒီးမုာ်ကခုၣ်ဝဲဒၣ် အန့ၣ်ကျဲလွံၢ်ဘိတဘိ လၢပဂ့ၤလဲၣ်. ယဲၢ်ဘိတဘိန့ၣ် ဘၣ်ကီလၢတၢ်အဂၤ တၢ်မၤမုာ်မၤဝဲၢ် သမ္မာအာဇီဝ သမ္မာအာชีพ တၢ်မၤမုာ်မၤဝဲၢ် ပကဘၣ်မၤမုာ်မၤဝဲၢ်လၢအလိၤလၢအတီလၢအဘၣ်တကူၣ်တလီၤဘၣ်. ပအိၣ်မုၢ်ဆ့ၣ်ဂီၤဟါဒ်သိးပမၤဃုမၤဆံၣ် စူၢ်တၢ်ဖျးတၢ် တၢ်မၤလဲၢ်မၤကၤ ကိးမံၤကိးကၠး လၢအလိၤလၢအတီလၢအဂ့ၤလၢအဘၣ် လၢတဘၣ်ကိၢ်ဘၣ်ဂီၤကစၢ်အဃိဘၣ်, တဘၣ်ကိၢ်ဘၣ်ဂီၤပကဃၢဘၣ်, တအီၣ်ဂုၢ်အီၣ်ဘျၣ် တဟးစံၣ်ဟးပျိတၢ်ဘၣ်, တကူၣ်တၢ်လီၤတၢ်ဘၣ်. မၤညါလဲၣ် မၤလၢအလိၤလၢအတီလၢအဂ့ၤ မၤလဲၢ်မၤကၤဒီး မၤလဲၢ်မၤကၤလၢအဂ့ၤလၢအဘၣ်, တမၤလဲၢ်မၤကၤတၢ်မူၤတၢ်ကွဲဒီး တမၤလဲၢ်မၤကၤတၢ်မၤဆံးမၤဆါ, တမၤလဲၢ်မၤကၤ ဘၣ်ဃးလၢတၢ်အၢတၢ်သီလၢကကဲထီၣ်တၢ်ကိၢ်တၢ်ဂီၤ မၤနးမၤကျံၤလီၤနးလီၤကျံၤပကဃၢအဂီၢ်ဘၣ်. အန့ၣ်ပကိးလၢ အဂၤတၢ်မၤမုာ်မၤဝဲၢ်လၢအဂ့ၤ, စူၢ်တၢ်ဖျးတၢ် စူၢ်ဖျးတၢ်လၢအဂ့ၤလၢအကဲဘျုးကဲဖှိၣ် အန့ၣ်န့ၣ် ပကိးလၢတၢ်မၤမုာ်မၤဝဲၢ် လၢအဂ့ၤလၢအဘၣ်ဒီး ကဲကျဲလၢအမုာ်လၢအခုၣ် နအိၣ်မုာ်အိၣ်ခုၣ်, နမ့ၢ်ကူၣ်နမ့ၢ်လီၤ ဒီးတစံၣ်တထၢ ဘၣ်ကိၢ်ဘၣ်ဂီၤဂ့ၤ လီၤနးလီၤကျံၤဂ့ၤ. ကျဲဃုဘိတဘိန့ၣ် ယခါန့ၣ်ဘၣ်ဃးလၢ တၢ်ခု တၢ်ဂ့ၤ တၢ်ဘၣ် ပကိး สัมมาวายามะ ความเพียร ความพยายาม ခီပညီဒီးတၢ်ဖးဆူၣ်ဖးသးလၢအဆံးလၢအကျၢၤ, ဖးဆူၣ်ဖးသး ဆူၣ်တုၤလီၤသးတုၤလီၤ တၢ်ကိးမံၤကိးကၠး ပဆူၣ်သးမ့ၢ်တုၤလီၤ တဒ့မုၣ်တဒ့ဒီဘၣ်. မၤညါလဲၣ် မၤသပှၢ်တၢၢ်, ခုဖံးခုမၤသပှၢ်တၢၢ် လၢခုလၢအဘၣ် ခုလၢအဂ့ၤအီၤ ခုလၢအဂ့ၤ ခုလၢအဘၣ်. ပမ့ၢ်မၤတၢ်မံၤဂ့ၤကၠး မ့ၢ်ခု ခုလၢအဂ့ၤ ခုလၢအဘၣ် ခုလၢအမုာ် ခုလၢအခုၣ် ဒီးပတိၢ်နီၣ်တၢ်မုာ်တၢ်ခုၣ် အတၢ်လၢထီၣ်ပှဲၤထီၣ်ဒီးကအိၣ်ဒီးပှၤ အန့ၣ်တၢ်ခု ခီခီဒီးတၢ်ဖးဆူၣ်ကျၢၤသးကျၢၤ သပှၢ်တၢၢ် လၢပကမၤတၢ်ဂ့ၤမၤတၢ်ဘၣ် အန့ၣ်ကျဲဃုဘိတဘိ, မ့ၢ်ဘိတဘိန့ၣ် သးတိၢ်ထံ, สัมมาสติ, สติ န့ၣ် ခီပညီဝဲဒၣ် သးတိၢ်ထံအိၣ်, စလၢကဖံး စလၢကမၤ စလၢကလဲၤ စလၢကက့ၤ စလၢကအီၣ်ကအီတၢ်ကိးမံၤကိးကၠး လၢပကလီၤစုလီၤခီၣ်ကိးမံၤကိးကၠးန့ၣ် ဆိကမိၣ်ထံၣ်ဆိကမိၣ်ဆးခါစၢၤ တၢ်လၢတၢ်ဆိကမိၣ်ထံၣ်ဆိကမိၣ်ဆး လီၤတံၢ်လီၤဆဲးအိၣ်ဒီးသးတိၢ်ထံ သပှၢ်တၢၢ်န့ၣ် တၢ်လိာ်ကမံလိာ်ကမၣ်န့ၣ် အတအိၣ်ဒီးပှၤဘၣ်. အအိၣ်ကီၢ်က့ၤန့ၣ် ကစှၤကတၢၢ်ထူၣ် တၢ်လိာ်ကမံတၢ်လိာ်ကမၣ် လၢအခုၣ်ထီၣ်န့ၣ် ခုၣ်ထီၣ်လၢပသးတိၢ်ထံတအိၣ်ဘၣ်, ပတဆိကမိၣ်ဖးတၢ်ဘၣ်. အန့ၣ်တၢ်ဆိကမိၣ်ထံၣ်ဆိကမိၣ်ဆး လီၤတံၢ်လီၤဆဲး ဆူၣ်တိၢ်ထံ သးတိၢ်ထံ မ့ၢ်အိၣ်ဒီး ကဲကျဲလၢအဂ့ၤလၢအဘၣ်လၢ တၢ်မုာ်တၢ်ခုၣ်ကခုၣ်ထီၣ် ကျဲဃီဘိတဘိလၢအကတၢၢ်န့ၣ်တဲဒၣ် အိၣ်ဒီးတၢ်ထၢၣ်လီၤသး, ထၢၣ်လီၤသး, ဖးဆူၣ်သးလၢအဆံးလၢအကျၢၤ ပကိး သမာဓိအိၣ်, သမာဓိန့ၣ် တၢ်ထၢၣ်လီၤသး နီၣ်ဘၣ်သး, တိၢ်ထံလီၤသး, ကန့ၣ် မုၢ်ခီန့ၣ် တၢ်တိၢ်ထံ, တိၢ်ထံဝံၤဒီးထၢၣ်လီၤသးန့ၣ် သ့ၣ်ညါလီၤသး ခီပညီတၢ်ကိးမံၤကိးကၠးန့ၣ်ဒီး ဆူၣ်ကျၢၤသးကျၢၤန့ၣ် ဆူၣ်မ့ၢ်ကျၢၤသးမ့ၢ်ကျၢၤ တန့ၢ်မုာ်ဒ့ဒီသး တကလ့ကဝီၤဘၣ်ဒီး ကဲထီၣ် တၢ်မုာ်တၢ်ခုၣ်ခဲလၢာ်ခဲဆ့ အန့ၣ်ကျဲ တဲဘၣ်ပကျဲဃီဘိအံၤ ပမ့ၢ်အိၣ်န့ၣ် ပတိၢ်နီၣ်တၢ်မုာ်တၢ်ခုၣ် အဃိဒီးပအိၣ်ဆံးအိၣ်ကျၢၤဝဲဒၣ်လၢတၢ်အိၣ်တၢ်ဆိး အဃိဒီးတဲဒီးတၢ်နီၢ်ကီၢ်ဒီး တၢ်နီၢ်ကီၢ်လွံၢ်ကၠးလၢတိၢ်နီၣ်ဝဲဒၣ် မ့ၢ်ဝဲဒၣ်ကီးလၢအရိယသၣ် အိၣ်ဝဲဒၣ်တၢ်နး တၢ်နးန့ၣ် အကဲတၢ်ကီတၢ်ခဲ လၢအခုၣ်ထီၣ်အိၣ်ဒီးပှၤကိးလၢဂၤ, ကိးလၢဂၤန့ၣ် ပတိၢ်နီၣ်တၢ်နးကိးဂၤအီၤ, တခုၣ်ထီၣ် ကဲတၢ်ဖိဃၢ်ဟီၣ်ခိၣ်ချၢန့ၣ် ပတိၢ်နီၣ်တၢ်နး ကိးဂၤ, လၢအတိခိၣ်လံ တိၢ်နီၣ်တၢ်နး ခုၣ်ထီၣ်ဒီးတိၢ်နီၣ်တၢ်နး, တၢ်နးတၢ်ကျ့, တၢ်နးလၢညါလီၤ တၢ်နးဒီးခဲန့ၣ် တၢ်နးကတၢၢ်တုၤန့ၣ် ပတိၢ်နီၣ်ကိးဂၤလၢထံၣ်တပူၤနီတဂၤဘၣ်န့ၣ်, တၢ်နးလၢတၢ် အဂၤ တၢ်ပှၢ်, နးလၢတၢ်ကၠိတၢ်ဆါ နးလၢတၢ်စံ, လီၤဆီဒၣ်တၢ်ကၠိတၢ်ဆါခုၣ်ထီၣ်န့ၣ် နး, ကဲความทุกข์ခဲလၢာ်, နทุกข์န့ၣ်အိၣ်ဝဲခံကၠး နးဆူၣ်နးဆါတကၠး နးလၢဘ့ၣ်လၢကုတကၠး ခံကၠးန့ၣ်, အန့ၣ်တၢ်နးကိးမံၤကိးကၠးန့ၣ် တဲဝဲဒၣ် မ့ၢ်တိၢ်နီၣ်တၢ်နးန့ၣ်န့ၣ် တၢ်နးန့ၣ် နဘၣ်ဃုခီၣ်ထံးခီၣ်လိၤ ကိးမံၤကိးကၠးခီၣ်ထံးခီၣ်လိၤအိၣ်ဝဲဒၣ်, မ့ၢ်ထံၣ်သ့ၣ်ညါတၢ်ခီၣ်ထံးခီၣ်လိၤဝံၤန့ၣ်န့ၣ် ပကိးလၢ ပမၤလီၤဖံးအီၤ, မၤလီၤမၢ်, မၤလီၤဖံးန့ၣ် အအိၣ်, အအိၣ်ကိးကၠး, မ့ၢ်ကဘၣ်မုာ်အီၤ ခိၣ်နူာ်ခိၣ်ပျဲၤ မုာ်အီၤပညါ လၢကမၤလီၤဖံး, မၤလီၤဖံးလၢအဂ့ၤ မၤလီၤဖံးလၢအဘၣ်, မ့ၢ်မုာ်အီၤတၢ်ခုတၢ်ဆှါ ဝံၤလီၤဒီး ကလီၤဖံး လီၤဖံးလီၤမၢ်ဝဲဒၣ်, ပမ့ၢ်လီၤဖံးလီၤမၢ်ဘျီန့ၣ်ဒီး အကဲတၢ်လၢနီၢ်ကီၢ်လၢအဘၣ်ဂ့ၢ်ဘၣ်ကျိၤ, တမ့ၢ်တၢ်ခုထီၣ်တမံၤမံၤကၠးကၠးဒီး ပ အဂၤ မၤလီၤဖံးလီၤမၢ်တစိၢ်တလီၢ်, မၤတ့ၢ်တၢ်ကၠီခံ တၢ်ကိးမံၤကိးကၠးဘၣ်ဃုလၢအခီၣ်ထံးခီၣ်လိၤ လၢလီၤဖံးဝဲဒၣ်စ့, တမံၤတမံၤတကၠးတကၠး, အန့ၣ်ဒီး တဲစိာ်တဲစီဝဲဒီး ပညဝခီနၢ်ပၢၢ်ခီဖျိဝဲဒီး အကဲထီၣ်ဖျိခါဘျီဒီး တၢ်လၢထီၣ်ပှဲၤထီၣ်, အန့ၣ်ဒီးပကဘၣ် မၤဘါတၢ်အလၢခံလၢပျၢၤလဲၤ တုၤဟဲတုၤတုၤတုၤလၢတီၢ်ခဲအံၤ, အန့ၣ်ဘၣ်ဃးလၢတၢ်အဂ့ၢ်တၢ်ကျိၤလၢမုၢ်နံၤအသးလၢဟးဘူၣ်ဆါ ဒီးတနံၤဒီး ပကဘၣ်အိၣ်ဒီးတၢ်မၤဘူၣ်မၤဘါ, ဟီၣ်ဃီဒီးကွၢ်လီၤသူၣ်ကွၢ်လီၤသး လီၤဆီလၢပသးဒၣ်ဝဲတဂၤတဂၤ လီၤဆီလၢတၢ်အိၣ်တၢ်ဆိးဒီးခဲန့ၣ် တၢ်ကၠိတၢ်ဆါ တၢ်နီၢ်သူၣ်နီၢ်သးဝဲရၣ် မ့ၢ်လၢတၢ်ပျီပူၤန့ၣ် တၢ်ပျီပူၤန့ၣ် ပကဘၣ်ဖးသူၣ်မုာ်သးမုာ် သူၣ်ဂ့ၤသးဂ့ၤ မၤဘူၣ်မၤဘါ ဆိကမိၣ်ဒီးတၢ်ထံထံၣ်ဆါဆါ တိၢ်ထံလီၤသးနီၢ်ဘၣ်ဂ့ၤသး မုၢ်တမ့ၢ်ဒီးကမၤကီမးနံၤဘၣ်, မုၢ်ဆ့ၣ်ဂီၤဟါပမၤ မုာ်မၤဝဲ, မ့ၢ်ကဒီးနံၣ်ဆၢလါဆၢဒ်သိးပအိၣ်တ့ၢ်အိၣ်လါ အိၣ်ဘှံးသူၣ်အိၣ်ဘှံးသး ဒီးကဲတၢ်ကနၣ်တၢ်သိၣ်တၢ်သီ, ဒီးဆိကမိၣ်ကဲတၢ်တိစၢၤလၢသူၣ်လၢသးတကးဒီးက့ၤ, ဟီတၢ်အိၣ်တၢ်ဆိးန့ၣ် ကဘၣ်အိၣ်ဒီးသူၣ်လၢသး, သူၣ်မ့ၢ်ဆူၣ်သးမ့ၢ်ဆူၣ် သးဂံၢ်ဘါမ့ၢ်အိၣ်ဒီး တၢ်အိၣ်တၢ်ဆိးဒ်သိး အက အမုာ်ကအိၣ်ဝဲဒၣ် အန့ၣ် ပနီၣ်ဘၣ်ဂ့ၤလၢ ကစၢ်ထူကစၢ်ယွၤတၢ်သိၣ်တၢ်သီ ကစၢ်ထူကစၢ်က အကဲတၢ်ဂ့ၢ်တၢ်ကျိၤလၢပဘၣ် ပကိးလၢတၢ်ဆှၣ်ဃိာ်ဆှၣ်ဝးန့ၣ် အိၣ်လၢခံလၢပျၢၤလံ, ပကိး เวียนเทียน အိၣ်ဝဲဒၣ်, န့ၣ်မုၢ်ဟါလီၤမ့ၢ်စ့မ့ၢ်ဘၣ် တၢ်လီၤဆီဒၣ်တၢ်အိၣ်တၢ်ဆိးဒီးခဲန့ၣ် တၢ်လီၤကီလီၤခဲလၢတၢ်ဆူးတၢ်ဆါဒီး တဟးလဲၤဒီးဂီၢ်ဘၣ် တအိၣ်စ့ၢ်ကီးဘၣ်ဒီး နဂၤတၢ်ချုးတၢ်ဒါဒီးလဲၤဆှၣ်, မၤန့ၢ်ကနဲဃီ တခံဘိ ထိၣ်ဒီးသၢဘိ တၢ်ပူတၢ်ဖီ လဲၤဘါလီၤတၢ်တၢ်ဂီၤဝဲဒီးဆှၣ်, ဆှၣ်စီၤနံၤစ့က့ၤ, ဆှၣ်မုၢ်ဆါခီန့ၣ်စ့က့ၤ, မ့ၢ်ကပှၤနံၣ်ညိဝဲဒၣ်လၢမုၢ်ဟါလီၤမုၢ်ဟါလီၤန့ၣ် တဲတဲန့ၣ်မုၢ်ဆါခီန့ၣ် တၢ်နံၤညါန့ၣ်စီၤနံၤကျၢၤ, နလဲၤဘါလီၤတၢ်ဝံထူၣ်ဖးတၢ်ဝံ ဒီးနဆှၣ်အီၤဆှၣ်တဝီန့ၣ်နီၢ်ဘၣ်လၢ ယကစၢ်ထူကစၢ်ယွၤ พระพุทธเจ้า พระพุทธเจ้า န့ၣ် အဘျုးအိၣ်ဝဲဒၣ်သၢကၠးဒိၣ်ဒိၣ်, ဘျုးန့ၣ်ရၣ်ခုၣ်ဒီးခုၣ်လီၤ မ့ၢ်မၤစှၤလီၤန့ၣ် အိၣ်ဝဲသၢကၠး, မ့ၢ်ဝဲဒၣ်လၢတၢ်ကဆှဲကဆှီ အကဲပှၤလၢကဆှဲကဆှီ ထူၣ်သၢဘိခီန့ၣ်လီၤ, ကဆှဲကဆှီ, အဃိဒီးကဲပှၤလၢ အအိၣ်ဒီးတၢ်ခုတၢ်ဆှါ ပညာ တၢ်ခုတၢ်ဆှါတၢ် အကဲပှၤလၢမဲာ်ပၢၢ်သးဖျိတၢ် ခီဖျိတၢ် ခုဆှါဝံၤန့ၣ် ကဲပှၤလၢအိၣ်ဒီးတၢ်စူၢ်ကညီၤသးကညီၤ တၢ်အဲၣ်တၢ်ကွံ စူၢ်ကညီၤသးကညီၤ တၢ်ဖိဃၢ်ဟီၣ်ခိၣ်ချၢကိးမံၤကိးကၠး, အန့ၣ်ပမုၢ်အထူၣ်သၢဘိ, ကနဲဃီခံဘိန့ၣ် ခီမညီဝဲဒၣ်လၢတၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ တၢ်သိၣ်တၢ်သီ, พระธรรมพระวินัย တၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ တၢ်သိၣ်တၢ်သီလၢ တုၤလီၤဖးလီၤ မုၢ်လၢပနၢ်ပၢၢ်ခီဖျိသ့ၣ်ညါ ဒီးမ့ၢ်လၢပမုာ်အီၤစၢအီၤဝံၤဒီး ပတၢ်အိၣ်မူမုာ်ထီၣ်ခုၣ်ထီၣ်ဂ့ၤထီၣ်ဘၣ်ထီၣ် ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤ အဃိဒီးကစၢ်တူကစၢ်စီၤခါဘၣ်ဃးလၢတၢ်ပူတၢ်ဖီၣ် နလၢဟံးန့ၢ်ဖီၣ်န့ၢ် အံးဆဲကွၢ်ထွဲက့ၤတၢ်ဘူၣ်တၢ်ဘါ တၢ်တဲလၢခံလၢပျၢၤ 2000ဘျဲၣ်တုၤလၢတီၢ်ခဲအံၤ အန့ၣ်ဘၣ်ဆှးတဝီနီၣ်ဘၣ် ခံဝီနီၣ်ဘၣ် သၢဘၣ်နီၣ်ဘၣ်ဒီး တပာ်စၢ်မီၣ်ဒီး စကးအထံထၣ် တၢ်ကိးမံၤကိးကးလၢတၢ်ကၠူတၢ်ဆါဒီးခဲအံၤန့ၣ် မ့ၢ်လၢအပူၤဖျဲးက့ၤ အပူၤဖျဲးက့ၤဝဲဒၣ် လၢတၢ်အံးဆဲတကွၢ်ထွဲ အန့ၣ်ပဆှးဝံၤဒီး ပဆဲးထီၣ်တတီၤက့ၤ မ့ၢ်ဃိၣ်မ့ၢ်အိၣ်လၢဃိၣ် မ့ၢ်ဝၣ်လၢဝၣ် အံးဆဲကွၢ်ထွဲ အန့ၣ်တဂၤတဂၤဒီး စီၤနံၤကျၢၤ ဆှးစ့ထီဘိ တမ့ၢ်ထဲမုၢ်ဟါလီၤဘၣ် မုၢ်ဆါခီဒီးစ့အီၤ ပတဲဝ့ၢ်ထံန့ၣ် ပှၤနံၣ်ယိၤဘၣ်မၤလၢမုၢ်ဟါလီၤန့ၣ် ပနီၣ်ဘၣ် မၤလၢမုၢ်ဟါလီၤ မုၢ်ဆါခီဝ့ၢ်ထံတစ့အကါ တမ့ၢ် နစ့ထီဘိ အန့ၣ်ဒီး ထီၣ်ယီၤထီၣ်ယီၤလၢသး တဂၤတဂၤတဂၤ မ့ၢ်စ့မ့ၢ်ဘၣ် နံၤညါ တုၤလၢမုၢ်ခံမုၢ်ဟါ အန့ၣ်လၢပဂ့ၤမၤလၢတၢ်ဆၢကတီၢ်နံၤညါအံၤ မ့မ့ၢ်လၢဂီၤနံၤန့ၣ် အကဲတၢ်ဆၢကတီၢ်လၢကစၢ်တူကစၢ်စီၤခါ လၢကဖးဆူၣ်ဖးဆါလၢကစၢ်အထံထၣ် တတဲဘၣ်ခီပနသးန့ၣ် အဂ့ၢ်အကျိၤဝဲလၢခံလၢပျၢၤလံက့ၤ လၢတၢ်ဆၢကတီၢ် လၢတၢ်စူခါအံၤန့ၣ် တၢ်စူခါန့ၣ်ဒီး အကဲ တၢ်ဆၢကတီၢ်လၢတၢ်ဘၣ်တၢၣ်ဘၣ်ကၠီၣ် စ့ၣ်ဖိဝၣ်ဖိမ့ၢ်နီၣ်မ့ၢ်သွံန့ၣ် ပကိးတၢ်မဲထီၣ်တၢ်ခဲ တၢ်ဃ့ၢ်တၢ်ဟါတၢ်လဲၤတၢ်က့ၤတပီညီဘၣ် တပီညီ လၢခံလၢပျၢၤန့ၣ် ကစၢ်တူကစၢ်စီၤခါန့ၣ် ဟးမး ဟးဘၣ် ပာ်ဒၢပာ်လီၢ်ပာ်စံၣ်ပာ်ဃီ ဘၣ်ဘျီ တၢ်စူခါန့ၣ် တၢ်စူၢ်တၢ်ဖျါအိၣ်ဘၣ်ဘျီဟး လဲၤလၢကျဲ ဘၣ်ဘျီပရိထံၣ်ကျဲ ယီၢ်ဘၣ် ပတၢ်စူၢ်တၢ်ဖျါတနီၤ ဃီဒီးစံၣ်ဖိကီၢ်ဖိဒီးအိၣ်တချုးတဒါဘၣ်ဖံးတၢ်ဘၣ်မၤတၢ် ဘၣ်စူၢ်ဘုစူၢ်ဟု ဘၣ်ဘျီတၢ်လဲၤတၢ်က့ၤတညီ ဒီး တုၤလၢပှၤ ဖုတၢ်ကၠီတဲအၢတၢ်ဒ်န့ၣ်န့ၣ် ဆိလၢတၢ်စူခါသၢလါအံၤန့ၣ် ဟ့ၣ်လၢကစၢ်တူကစၢ်စီၤခါဒီး အဂၤ အိၣ်တၢ်လီၢ်တၢ်ကျဲတတီၤဒီးတတီၤ အိၣ်တတီၤဒီးတတီၤ အန့ၣ်ဘျီန့ၣ်ဒီး ဒ်သိး အရၤလီၤညီတၢ်ဂ့ၢ်တၢ်ကျိၤတဲ ယတဲတၢ်ဆၢကတီၢ်လၢမ့ၢ်တဲလၢစိန့ၣ် တဲလၢ เดือนแปด เดือนแปด တုၤလၢ เดือนสิบเอ็ด เดือนสิบสอง န့ၣ်ညီနီၤ လၢစိတၢ် မ့ၢ်ပှၤညီန့ၣ်ကလဲၤလၢ မ့မ့ၢ်လၢ အဂၤ လါဃီပှဲၤ လါဃီဝံၤလါခူဝံၤ ဆံမုၢ်ဆံဆး မ့ၢ်န့ၣ် တုၤလၢန့ၣ် သၢလါန့ၣ်ညီ တၢ် နံၤညါတုၤလၢဆူညါပၤဒီး သၢလါ ဒီးပူၤဖျဲး တၢ်ဖံးတၢ်မၤ တၢ်စူၢ်တၢ်ဖျါ ကူးဘုကူးဟုဝံၤလၢဆွ့လံစပျ့ တၢ်လဲၤတၢ်က့ၤညီ အဃိဒီး မုၢ်ဂၤပၢ်တံၢ်ဖံဖုကနၣ်စထါ စံၣ်ဖိဃီဖိထံဖိကီၢ်ဖိ ဒီး တဘၣ်ဖံးတဘၣ်မၤတၢ်လၢ အကဲဘုရၣ်လဲၣ်လၢၤဘၣ်ဒီး လဲၤတၢ်က့ၤတၢ် မၤဘၣ်တၢ်ညီန့ၣ်ညီ အန့ၣ်ဒီး တဲအူ ကဘၣ်အိၣ်တတီၤတတီၤ မ်ကတၢ်လဲၤတၢ်က့ၤလဲၤစ့ လဲၤစ့ မ်ကဒီး မ့ၢ်လၢအလိၣ်ဒိၣ်ဒိၣ်ဒီး လဲၤ တနွံတဘၣ်က့ၤ ပအိၣ်လါန့ၣ်ဘၣ်အိၣ်ကီၢ် လါဖး ကီၢ်မနံၤဖး တၢ်လဲၤတၢ်က့ၤ ဒီးလဲၤ ဖဲန့ၣ်နွံနံၤ နွံနံၤတဘၣ်က့ၤ အန့ၣ်အဂ့ၢ်အကျိၤအိၣ်ဝဲဒၣ်လၢခံလၢပျၢၤလံ လၢတၢ်ဆၢကတီၢ်တုၤဒ်သိးအံၤန့ၣ်ဒီး ပကဖးဆူၣ်ဖးဆါလၢပကဘၣ်အၢၣ်လီၤဆူၣ်အၢၣ်လီၤဆါ ကမၤဘူၣ်မၤဘါတၢ် လၢတၢ်ဂ့ၤကတၢၢ်ထူၣ်လၢတၢ် ဆၢညါန့ၣ် အိၣ်လၢတၢ်မၤဘူၣ်မၤဘါကနဲဘူၣ်ကနဲဃီ မၤဘူၣ်မၤဘါ လီၤဆီဒၣ်တၢ်လၢအဂ့ၤကတၢၢ်ထူၣ်န့ၣ် တၢ်အၢၣ်လီၤဆူၣ်အၢၣ်လီၤဆါလၢကပျၢ်က့ၤတၢ်မူၤတၢ်ကွဲ အနီၢ်ဒီးကလဲၤလၢမံလၢဃိၣ်လၢ ပကိးလၢမံလၢဝၣ် မံလၢဖၠၣ် မံလၢကၠီ ကွၢ်လီၤဆူၣ်ကွၢ်လီၤဆါ လီၤကစၢ်မံစၢ်ပှၢ် တဖိဒံဖိသၣ်န့ၣ်အိၣ်က့ၤ လဲၤတဲ တမ့ၢ်တဲလၢဖိဒံဖိသၣ် တဲလၢစၢ်မံစၢ်ပှၢ်ဘၣ် မ့ၢ်စ့မ့ၢ်ဘၣ် ကွၢ်လီၤဆူၣ်ကွၢ်လီၤဆါ ပြးက့ၤတၢ်မူၤတၢ်ကွဲ နီၣ်ဘၣ်ဂ့ၤဆါ ဖုစနီၣ်ဂ့ၤဆါ ဆၢဒီးတၢ်ခီၣ်ထံးဒီး ဆၢဒီးခီၣ်ထံးလၢအဂ့ၤလၢအဘၣ် ပှၤဃုတၢ်ဆၢကတီၢ်လၢပဆၢဒီးခီၣ်ထံးဘၣ်ဘျီတပီၢ်အိၣ်ဘၣ်န့ၣ် ပအိၣ်လၢအဂၤအံၤ, တၢ်ဆၢကတီၢ်လၢခီၣ်မဆါအံၤ ဘၣ်နီၢ်နီၢ် နံၣ်လါရးလံ လၢပကဘၣ်နီၣ်ဘၣ်က့ၤပကစၢ် နီၣ်ဘၣ်က့ၤပသး, ဘၣ်မ့ၢ်ဘၣ်စၢ်လၢပမၤန့ၣ် အဘျုးအဖှိၣ်တအိၣ်ဒီးကစၢ်ဘၣ်, အဘျုးအဖှိၣ်တအိၣ်ဒီးပှၤလၢအအိၣ်ဘူးအိၣ်တံၢ်ပှၤဘၣ်, ပဒၢပလီၢ်ဘၣ်, ဒီးပဘၣ်ပြၤဂ့ၢ်, ပြၤဂ့ၢ်တစ့ဘၣ်ဒီးမၤစှၤလီၤဘျီကဲဘျီကဲ, ဆိကမိၣ်အကဂ့ၤထီၣ်လၢပကစၢ်အဂီၢ်, ကီၢ်လၢဂၤန့ၣ် တစးလီၤတၢ်နးလၢတၢ်ပျီပူၤ တစးလီၤတၢ်နးလၢသူၣ်စးနီတဂၤ ပကထူကဲထူကဲန့ၣ် ပတစးလီၤနီတဂၤ, မ်ယၤလၢဘၣ်ဘျီထူကဲထူကဲန့ၣ် အအိၣ်လၢပှဲၤဒၣ်ဝဲ ပမၤထီၣ်ဒၣ်ဝဲ, သ့ၣ်ညါလၢ တၢ်ကၠိတၢ်ဆါန့ၣ် ပတစးလီၤနီတဂၤဘၣ်, မ်ယၤဘၣ်ဘျီဒီး မၤဟးဂူာ်ဟးဂီၤဒၣ်ဝဲ ဂံၢ်ဘါဒၣ်ဝဲ အီမူအီကွဲ, အန့ၣ်ဒီး ခီပညီ နမၤဟးဂီၤဒၣ်ဝဲ နကစၢ်ဒၣ်ဝဲ, နီၢ်ကစၢ်လၢနမ့ၢ်ဆိကမိၣ်ဆိကဲတကဲတကီတစ့တဘၣ်ဒီး ဘၣ်နးဒီးပကဃၢဒီး, မ့ၢ်ဖိမ့ၢ်လံၤ မ့ၢ်မိၢ်မ့ၢ်ပၢ် မ့ၢ်ပုၢ်မ့ၢ်ဝဲၢ် ဘၣ်အံးဆဲးကွၢ်ဆွဲ, လီၤနးလီၤကျံၤဒီးက့ၤ ပမ့ၢ်တဂ့ၤဂ့ၤဘၣ်ဂ့ၤဒီး တလီၤနးပကစၢ်ဘၣ် တလီၤနးပကဃၢဘၣ် ဘၣ်ကွၢ်ဆွဲဂ့ၤဂ့ၤ, လၢသူၣ်လၢသးဒီးဒ်န့ၣ်က့ၤ, ဘၣ်ဘျီ ပသူၣ်သးမ့ၢ်တဂ့ၤဘၣ်ဘျီ ဒီးနးလၢပကစၢ် လီၤဘၣ်ဒီးပကဃၢ, အန့ၣ်ပဘၣ်ဆိကမိၣ်ကယးတၢ်ဒ်န့ၣ် ပကိးလၢအခုၣ်ထီၣ်လၢတၢ်ဆိကမိၣ်ဆှး ပကိးခုၣ်ထီၣ်ပညာ, ပညာမ့ၢ်ခုၣ်ထီၣ်န့ၣ် ပှၤကညီန့ၣ်ဘၣ်ဘျီမ့ၢ်တၢ်စူၢ်တၢ်နာ်တၢ်ဂ့ၤတၢ်ဂ့ၤတၢ်မံၤဂ့ၤကၢ်ဂ့ၤန့ၣ် ပကဘၣ်မုာ်အီၤခိၣ်နူာ်ခိၣ်ပျ့ၤ တၢ်ခုတၢ်ဆှးဆိကမိၣ်ကယး တၢ်နီၢ်ကီၢ်စပှၢ်တၢၢ်ဝံၤဒီး ပကခီဖျိ, မ့ၢ်ခီဖျိတၢ် ကိးမံၤကိးကၢ်ဒ်သိးလၢ အဂၤ ဒ်သိးထူကစၢ်ယွၤတဲဖးလီၤန့ၣ်ဒီး နမ့ၢ်ခီဖျိလၢဝဲမုာ်အီၤပညာ မ့ၢ်ပသးဖျိဒီး နအိၣ်မုာ်အိၣ်ခုၣ်မုၢ်ဆ့ၣ်ဂီၤဟါန့ၣ် တဘၣ်ကိၢ်ဘၣ်ဂီၤဧါ, အိၣ်ဒီးမဲာ်နံၤမဲာ်အုၣ် အိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်မုာ်တၢ်ခုၣ်စကံစကီး, အန့ၣ်တၢ်ဆၢကတီၢ်လၢ တနံၣ်တနံၣ်တုၤဝဲဒၣ်လံ, ဟ့ၣ်လၢကီၢ်လၢဂၤ ဖးဆူၣ်မုာ်သးမုာ် ဆူၣ်ဖှံသးဖှံ ဆူၣ်ကဖှဲသးကဖှီ ကတဲာ်ကတီၤ လီၤသူၣ်ကတီၤလီၤသး လၢပကမၤဘူၣ်မၤဘါ ဖးလီၤသူၣ်ဖးလီၤသး သၢလါညါဆိကမိၣ် အကဲတၢ်ဆၢကတီၢ်လၢအဂ့ၤကတၢၢ်ထူၣ် တုၤလၢသၢလါလွံၢ်လါသ့ၣ်ညါဘၣ် ကျိကျိန့ၣ် မ့ၢ်မၤတၢ်ဂ့ၤ ပြၤဂ့ၢ်တၢ်အၢ တၢ်သိၣ်တၢ်သီခဲလၢာ်ခဲဆ့လၢပကဖးလီၤဝဲဒၣ်န့ၣ် ဖုးထီၣ်ကလီၤရၣ် မ့ၢ်ကဖးဖှိၣ်တတဲန့ၣ်အိၣ်ဝဲဒၣ် သၢကၠးဒိၣ်ဒိၣ်လီၤ. ပကိးတၢ်သိၣ်တၢ်သီအသးခိၣ်မ့ၤ တၢ်သိၣ်တၢ်သီအသးခိၣ်မ့ၤန့ၣ်အိၣ်ဝဲသၢကၠးလီၤ. တၢန့ၣ် ပြၤဂ့ၢ်တၢ်အၢ တၢ်အၢတၢ်သီတၢ်ကိးမံၤကိးကၠးလၢတဂ့ၤဘၣ်န့ၣ် ပြၤဂ့ၢ်အီၤတမၤဘၣ်. နမ့ၢ်တမၤတၢ်အၢဘၣ် ခီပညီမၤလဲၤခါလဲၣ်လၢအဂ့ၤ လဲၤခါလၢအဘၣ်န့ၣ်မၤ မၤတၢ်ဂ့ၤ နမ့ၢ်ပြၤဂ့ၢ်တၢ်အၢမၤတၢ်ဂ့ၤန့ၣ် နသူၣ်ကသးန့ၣ်ကမုာ်ကဖှဲကဖီ ခီပညီဖးသူၣ်ဖးသးလၢအဂ့ၤလၢအဆှံ ကွၢ်လီၤသူၣ်ကွၢ်လီၤသး သမၣ်ထံၣ်ဖးဝးနါတနီၤ အဃိဒီးဆိကမိၣ်ဆိကမိၣ်တၢ်လၢအဂ့ၤလၢအဘၣ် အန့ၣ် သၢကၠးအံၤ ပြၤဂ့ၢ်တၢ်အၢမၤတၢ်ဂ့ၤ ဖးသူၣ်ဖးသးလၢအဂ့ၤလၢအဆှံ အန့ၣ်ကဲတၢ်သိၣ်တၢ်သီသးခိၣ်မ့ၤတတဲသၢကၠးအံၤခဲလၢာ်ခဲဆ့ အန့ၣ် ကိးလၢဂၤဆိကမိၣ်ကယး พิจารณา ပကိးဆိကမိၣ်ကယးလီၤကစၢ်သး တဝဲတဂၤဒီးတဂၤ တဂၤဒီးတဂၤ ကိးမံၤကိးကၠးဒီးကဂ့ၤကမုာ်ဝဲဒၣ်. အန့ၣ်တၢ်ဆၢကတီၢ်လၢမုၢ်ဆါနံၤညါအံၤ မ့ၢ်တၢ်မိၣ်တိဒိၣ်တိကၠိ တဲသုးက့ၤတဲသုးကီၢ် အိၣ်ဂၤဂၤကၠး တၢ်ဆၢကတီၢ်ဂ့ၤ အနၣ်ထံ 10 လၢဘၢၣ်ထိလၢစး 089 955 0219, 089 955 0219 တိဒိၣ်တိကၠိစ့ လၢတၢ်ဆၢကတီၢ်မုၢ်ဆါတနံၤညါအံၤ လၢတၢ်ဆၢကတီၢ်တုၤလံလၢပကဘၣ်ကွၢ်လီၤဆူမီၢ်ညါဘၣ်နီၤ မုၢ်တမီၢ်န့ၣ် မ့ၢ်လၢ ယိၤလၢစံန့ၣ်ဘၣ် လဲၤမၤဘူၣ်မၤဘါတၢ်လံ ကထဲးကတီၤကဝဲကဆီတၢ်သးတကပီၤထီၣ်လံဒီး တကဲန့ၣ်တကပီၤထီၣ်လံ တစိၢ်ဒီးဒီးပကဘၣ် လဲၤ ထုကဖၣ်စးမီၢ် ဒီးတၢ်ဒီး လၢ အဂၤ ဝံဟးဘူၣ်စးလါပူၤ မုၢ်ကီၢ်လၢဂၤဒီး ကဖဲကဆီဒီးသးလံက့ၤ အန့ၣ်ဒီး ဆၢကတီၢ်ဂၤ နၣ်ထံ 10 အိၣ်တီတီဂၤဂၤလံကၠး လၢကတိၤဒိၣ်တိၤကၠိ မနံၤညါမ့ၢ်လဲၤစံလဲၤထီ စီၤစဲတမီၢ်လဲၤထီတဘၣ် เบอร์โทรศัพท์ 089-955-0219 မ့ၢ်အိၣ်ဃီ မ့ၢ်တအိၣ်ဒီးအိၣ်ဒံးအနၣ်ထံ 10 လၢပ အဂၤတဲဆူညါနၢ်ပၢၢ်ခီဖျိ တၢ်ကိးမံၤကိးကးလၢတၢ်ဟူးတၢ်ဂဲၤထီၣ်ခဲအံၤ တၢ်လၢအလိၣ်ဒိၣ်ကတၢၢ်တုၤထီၣ်ခဲအံၤန့ၣ် ဟ့ၣ်လၢကိးလၢဂၤန့ၣ် အိၣ်ဒီးသးအဂံၢ်အဘါ နၢ်ပၢၢ်တၢ်လၢတၢ်ခုၣ်ထီၣ် တၢ်လၢတၢ်ကၠိတၢ်ဆါတၢ်အၢတၢ်သီ ပတသးလီနီတဂၤဘၣ်. မ့ၢ်ကဒီးအခုၣ်ထီၣ်လံ ဒီးခဲအံၤန့ၣ် ပပတသ့တသ့နီတဂၤ လၢအခုၣ်ထီၣ်လီၤ. အအိၣ် တဝ့ၢ်တဝ့ၢ်န့ၣ်အိၣ်အါအိၣ်စှၤ မ့ၢ်ကဒီး အလိၣ်ဒိၣ်ဝဲဒီးကစၢ်တပှဲၤဒၣ် တဂၤတဂၤပဘၣ်ပလီၢ်သး ပလီၢ်ပဒီ အဃိဒီးတိၢ်ထံလီၤသး မၤလၢတၢ်ဘူၣ်တၢ်ဘါရၤရၤ ထုးဖးသးမီၢ် မၤဘူၣ်မၤဘါ ဟီၣ်ဖးဆူၣ်မုာ်သးမုာ် ဒီးဆိကမိၣ်အပူၤဖျဲး ပူၤဖျဲး ပူၤဖျဲးလၢပနၢ်ပၢၢ်ခီဖျိ ပလီၢ်ပဒီ အန့ၣ်န့ၣ်န့ၣ် တိၢ်လီၤသးဟဲကတစဲးလံနီၤ အတုၤလီၤခီဆၢ เจริญพร မူခိၣ်စူၤဒံး မူခိၣ်လၢဟါလီၤခီမူခိၣ်စူၤအီၤ လၢဒ့ၣ်စူၤယၤနိၣ်ဖဲလဲၣ်တလီၢ် အံၤ မုၢ်ဂၤလၢစးဒံဒဲ စးဒံဒဲ စးဒံဒဲနီၤ စးဒံဒဲမူခိၣ်စူၤယၤ မူခိၣ်စူၤကမနံၤ စူၤကမနံၤဧါ တက ယစူၤက့ၤဒီး မဟါ ဖါတံၢ်ဖါခူပာ်ဒိၣ်လၢနသ့ၣ်ညါ အိၣ် ယသ့ၣ်ညါလၢအတၢ်လီၤဝဲလၢလၢ Facebook န့ၣ်ယၤ ယသ့ၣ်ညါ မ့ၢ်ကဝဲတနံၤဒီး ဟးဂီၤစးဂီၤထဲဒၢက့ၤ တမၤစ့ၢ် ဒီးတၢ်လဲၤတၢ်က့ၤ လဲၤဃ့ၢ်လဲၤဟးအိၣ်လၢသးတညီလၢၤဘၣ် တၢ်ဆိၣ် လဲၤအိၣ်ဃ့ၢ်အိၣ်လၢဟး တပီညီလၢက့ၤလၢ တၢ်ကၠိတၢ်ဆါ ဆိကမိၣ် တနၢ်ဟူဘၣ် မ့ၢ်ကဃ့ၢ်ထီၣ်တစ့ဟးတစ့ဘၣ်နီၤ အန့ၣ်န့ၣ် တၢ်ဆိၣ်ညါန့ၣ် တဂၤဂၤအိၣ်ဒီးဝဲလၢအစံာ်အဃီန့ၣ်ဂ့ၤလံ ကနၣ်က့ၤလၢ วิทยุ တနီၤ တိဒိၣ်လီၤက့ၤသးလၢထိလီၤသးတနီၤ ဘၣ်မၤဂ့ၤဒ်န့ၣ် မၤစ့ၢ်ဧါ ဟ့ၣ်လၢအပူၤဖျဲးက့ၤလီၤ ဒ်န့ၣ် သူၣ်ခုသးခုဘၣ်မုာ်သး တၢ်ဘျုး န့ၣ် ဘျုးဂၤလီၤ မုၢ်ဂၤလၢစးဒံဒဲနီၤ စးဒံဒဲ တိဒိၣ်တိကၠိဝါဃံ ကနၣ်ဝဲထီဘိ ဒီးသူၣ်ခုသးခု စံးဘျုးစံးဖှိၣ် အနုမောဒနာ တၢ်လဲၤတၢ်က့ၤတညီဘၣ်လၢအပူၤက့ၤ ဒီးဘျုးလၢမဟါလါအံၤနီၤ လၢ ကၠၢ်တူၢ် ဖါခူကဲကဲ ပာ်တိၢ်လၢၤဘၣ် ဒီးပထံၣ်အလီၤတၢ်ဂီၤန့ၣ်က့ၤ ဒီးပန့ၣ်န့ၣ်လဲၤဘၣ်ဒီး ဘၣ်နီတမံၤနီၤ အတူၢ်လီၤခီဆၢ လီၤ အိၣ်လဲၣ်တီ အိၣ်ဖျီၣ် အိၣ်ဖျီၣ် စဘျုးခံဂၤဒ်လီၤ နံၤညါအံၤ ခီဖၣ်သးက့ၤအီၤ ကၢ်ဃီလီၤ နံၤညါ လါဂၤန့ၣ် ခံလါန့ၣ် လါဃီ လါဃီဘၣ်မၤခံလါဂၤ မ့ၢ်မၤ မ့ၢ်မၤဘၣ်လဲၤလၢအဂၤလံဒီး လါခူလံဒီး ခီဖၣ်သးဘၣ်လါဃီပှဲၤ ဘၣ်မၤလါဃီပှဲၤဂၤ အစိၤအမၤဝဲခံလါက့ၤဒီး ဒီးစံးခံလါဒီး စိၤဒၣ်န့ၣ် မၤက့ၤ 12 လါန့ၣ်လီၤ. မ့ၢ်မၤလီၤကထုးအခံ အမၤသးဒ်န့ၣ် ဘၣ်ထုးလီၤက့ၤအီၤ မ့ၢ်တထုးလီၤတဘၣ် မ့ၢ်ဒ်မ့ၢ်အိၣ်ကီမၤနံၤဘၣ် အိၣ်စံးစံးတဘျီလီၤလီၤ. မ့မ့ၢ်ထုးဘၣ် တၢ်စုသးမစုကီၢ်စးဒီးနံၤ ကီၢ်စး နမ့ၢ်ထုးဘၣ်ဂၤတနံၤဘၣ်ဒီး ဆူခံဒီးဘၣ် တၢ်ကိးမံၤကီၢ်စးန့ၣ် အမ့ၢ်လဲၤစီၣ်ထီၣ်စီၣ်ထီၣ် နမ့ၢ်ထုးဘၣ်ဂၤဒီးအဘၣ်က့ၤန့ၣ် ကးကီတၢ်ဟူးတၢ်ဂဲၤန့ၣ် ကကွၢ်ကွၢ်န့ၣ် အကဲစးကးထၢမ်ဆူပှၤတ တၢ်ကိးမံၤကီၢ်စး မ့ၢ်လဲၤစီၣ်စီၣ်ဒီး နဘၣ်ထုးအိၣ်ခံန့ၣ် ဒ်သိးနစူၢ်နစါန့ၣ် နဟးဖျီ နဟးဖျီ နတက့ၤအိၣ်ခံဘၣ် ပကဲတၢ်ဟးဖျီန့ၣ်ဘၣ် ညါလဲၣ် ဟးဖျီကျဲ ဆူညါ ကဂ့ၤခိၣ်န့ၣ် စူၢ်ဟးဖျီစါဟးဖျီဒီးဘၣ်ကၠီလီၤက့ၤစးတကးခီန့ၣ်အီၤ မ့မ့ၢ်လၢပျၢၤ ဘၣ်ဆၣ်ဒ်န့ၣ်ဒီးက့ၤ တၢ်ခါန့ၣ် မ့မ့ၢ်လၢပျၢၤဘၣ် လၢခူမး တတဲန့ၣ်ကဘၣ်လၢလါခူ မ့မ့ၢ်လၢလါခူလဲၤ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 ဒီးန့ၣ် အကလဲၤတုၤဒီးဖဲထၣ်ဝါန့ၣ် အတဘၣ်လီၤလၢဒီး တၢ်ခါန့ၣ်န့ၣ် မၤသးန့ၣ် ဇိမၤဝဲဒၣ်ခံလါယံာ်ဒီးဇိန့ၣ် မၤသးဒ်န့ၣ် အန့ၣ် တၢ်ဘျုး ဒ်သိးလၢညါန့ၣ် ပှၤခံစုဖဲ လၢကူတဘျီမး ခံစုန့ၣ်အိၣ်လၢဆိဖဲကၢ်ဖးစးမဲအီၤ ကၢ်ဖးစးမဲ ခီပညီခဲကီၢ်လါန့ၣ်ယါ ခံစုခဲကီၢ်လါ မ့မ့ၢ်ခံစုတၢ်လၢ မ့ၢ်မၤတၢ်လၢညါဒီး ခံစုဒီးလၢ အဂၤဒီး အကချ့တကဲး ဘၣ်မ့ၢ်ဘၣ်ထုးဘၣ်က့ၤ တၢ်ကိးမံၤကိးကၢ်မ့ၢ်တဘၣ်ဘၣ်ထုးဘၣ်က့ၤ အကဲတၢ်ပူၤထီၣ်ကိးမံၤ ကိးစိာ်မူကိးကၢ်ဖး တၢ်အိၣ်တၢ်ဆိးအံၤန့ၣ် တူၢ်လီၤခီဆၢ မုၢ်ဂၤ ဒ်လီၤ နံၤညါအံၤ နၢ်ဟူတၢ်စီၣ်တၢ်ဆဲယါ ဖးယါ နၢ်ဟူတၢ်စီၣ် နၢ်ဟူတၢ်ဆဲ ကီမးနံၤဖး လဲၤကၢ်လီၤ လိာ်သ့လိာ်လဲၤလၢပစံၣ်ခုၣ် ပစံၣ်ခံ လၢခံသးမၤဂဲၤခံ ဘၣ်တဲခံန့ၣ် သ့ၣ်ညါဆၢလီၤ တၢ်ခါန့ၣ် ဒီးပမၤတစဲး တမ့ၢ်ကဘၣ်ခဲလၢာ်ခဲဆ့ဘၣ် ဘၣ်ပူၤဂၤပူၤဂၤဒီးဘၣ် ကတီၤဂဲၤ ဘၣ်ရစၢ်ယီၤ ဘၣ်ဂဲၤလိာ်ဂဲၤ ဂဲၤလိာ်စ့ နဂၤဘၣ်လဲၣ် တၢ်ခဲန့ၣ်န့ၣ် အဘၣ်ဝဲဒၣ်အဘျါခုၣ်ဒီးခုၣ်လီၤတဆံးတပၤန့ၣ် တမၤတစဲး တၢ်ဘၣ်တၢ်ခုၣ်ဒီးဘၣ်ဘၣ် ပှၤညီအါဘၣ်တၢ်လဲၤတၢ်က့ၤဝဲ စးဟးဂီၤမ့ၢ် လဲၤတၢ်လိၣ်ဃိလၢဘၣ်တပီညီလၢနီၢ်က့မၤက့ၤ အန့ၣ်န့ၣ် ဘၣ် မ့ၢ်ကဒီးမၤလၢသူၣ်လၢသးလဲၤကဘၣ်မၤကါဘံၣ်ကါဘၢဘၣ်စ့ဃၢစုစ့ဃၢခီၣ်ဒ်သိး စရၣ်မီၣ်ယါတဲပှၤန့ၣ် မ့ၢ်ကဒီး တဘၣ်လၢ သူၣ်လီၤကၢသးလီၤကၢ ကရၢလဲၣ်ဘၣ် အိၣ်ဒီးသးဂ့ၢ်ဘၣ် ကီလၢဂၤ ဒ်န့ၣ် ထူတိၢ်ထူအိၣ်ကိးဂၤ တၢ်ဘျုး တၢ်ဘျုးလီၤ ပမုၢ်ဆါဖှံဖးဆူၣ်ဆူၣ်ဆါဆူၣ်မုၢ်ဂၤ တ လီၤကီလီၤခဲရၢလဲၣ်ဘၣ် တက့ဘၣ်ကီလီၤ အန့ၣ် ဘၣ်ဃးလၢတၢ်ကၠိတၢ်ဆါခဲဒီး ဟ့ၣ်လၢကတီၤလီၤ စံၣ်ဃီ လီၤအိၣ်လီၤဆိတဂၤတဂၤ ဂ့ၤဂ့ၤကတၢၢ်ထူၣ်ဒီး ဆိကမိၣ် တမ့ၢ်လၢကလီၤအုးလီၤဆှၢရၢလဲၣ်က့ဘၣ် ဒီးပဘၣ် တိၢ်ထံလီၤသးနီၢ်ဘၣ်သး အန့ၣ်တမံၤ န့ၣ်လီၤ တၢ်ကိးမံၤကိးကၢ်ဒီး ပဘၣ်မၤဘၣ်ဂ့ၤ တဂ့ၤပဘၣ်မၤဂ့ၤအီၤန့ၣ် တၢ်တဘၣ်ဒီးဘၣ်မၤဘၣ် တၢ်တဂ့ၤဘၣ်မၤဂ့ၤ တၢ်လဲၤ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  အလဲၤ ကကနလဲၤတၢ်န့ၣ် ဘၣ်ဘျီ လဲၤလဲၤပူၤက့ၤအိၣ်က့ၤန့ၣ် လဲၤလဲၤပူၤက့ၤဒီးဘၣ်ထုးသး န့ၣ်လံာ်နံၣ်လါဒီးဒ်န့ၣ်က့ လဲၤလဲၤဒီး ပဘၣ်မၤဘၣ်က့ၤအီၤ လဲၤခါလဲၣ်လဲၤတဘၣ်ဒီးဘၣ်မၤဘၣ်က့ၤအီၤ တၢ်ကိးမံၤကိးကၢ်အကဲတၢ်ပူၤထီၣ် ပကိး ของสมมุติ ကိးကၢ်ပၢ်မုၢ်နံၤမုၢ်သီ လါထီၣ်လါပှဲၤအကဲတၢ်ပူၤထီၣ်ကိးကၢ် အတူၢ်လီၤခီဆၢ လီၤလဲၤပၢ်လီၤကဒါ อยู่ไหนก็ ท่าช้างกะ เวียงหนองล่องเนาะ อ๋อ เวียงหนองล่อง ลำปูนเนาะ ฟังประจำเนาะ โอ้ ดีแล้วกะ อนุโมทนา พ่อบ่ฮู้เรื่อง พ่อก็ฟังไปเถอะ เป็นธรรมหมดอะ สาธุ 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 อนุโมทนา ปอน เวลาก็จะหมดละ ครับ ถ้ามีก็มีแหมสายก็ได้ สายสุดท้าย สายสุดท้าย เดี๋ยวก็ไปเข้าศาลา หื้อศีลหื้อปอนต่อ วันนี้วันพระ วันศีล วันอาสาฬหบูชา วันเข้าพรรษา เริ่มเข้าพรรษา